ဂီၤလၢအဂ့ၤကိးဂၤဒဲးလီၤ. ယအဲၣ်ဒိး share screen တစဲးလီၤ. တနံၤညါစံးဘျုးကစၢ်ယွၤအဘျုးအဖှိၣ် လၢယဒိးန့ၢ်ဘၣ်တၢ်ခွဲးတၢ်ယာ်ကဒီး လၢအက့ၤခီဟ့ၣ်နီၤဘၣ်ကစၢ်ယွၤကလုၢ်ကထါလၢပကမၤလိသကိးဘၣ် ကစၢ်ယွၤအကလုၢ်ကထါဒ် ခိၣ်နၢ်သ့ၣ်တဖၣ်ပာ်လီၤတ့ၢ်န့ၢ်ပှၤအခိၣ်တီ ဒီးလံာ်စီဆှံအဆၢသ့ၣ်တဖၣ်အသိးန့ၣ်လီၤ. တဂီၤညါအံၤတၢ်ဂ့ၢ် လၢဒီတလါညါအဂီၢ်န့ၣ်န့ၣ် တၢ်ဂ့ၢ်ခိၣ်တီန့ၣ်န့ၣ်မ့ၢ်ဝဲဒၣ် ခိၣ်နၢ်လၢကြၢးဒီးတၢ်လၤကပီၤန့ၣ်လီၤ. ဒီးလၢတနွံညါအံၤအဂီၢ်န့ၣ်န့ၣ် ပခိၣ်တီန့ၣ်န့ၣ် ပကဘၣ်အိၣ်သန့ၤသးလၢသးစၢ်လၢကြၢးဒီးတၢ်လၤကပီၤ, ဒီးတဂီၤညါအံၤလံာ်စီဆှံအဆၢလၢပကမၤလိသကိးမ့ၢ်ဝဲဒၣ် 2 တံၤမသ့း အဆၢဒိၣ် 2 ဆၢဖိ 2 တုၤလၢ 7 န့ၣ်လီၤ. တၢ်လၢ လံာ်စီၤတံၤမသ့းဘၣ်နီၤ, အဝဲန့ၣ်န့ၣ် လၢမဟါကၢၢ်လၢပနၢ်ဟူအီၤဝံၤလံ, ဒီးအဝဲန့ၣ်မ့ၢ်စီၤပီလူးကွဲးန့ၢ်စီၤတံၤမသ့း, ဒီး 2 တံၤမသ့းတခီန့ၣ်န့ၣ် စီၤပီလူးကွဲးဝဲအဆၢကတီၢ်ဖဲလၢ စီၤပီလူးကွဲးန့ၢ်စီၤတံၤမသ့းဖဲအဆၢကတီၢ်လၢ အဝဲအိၣ်ဝဲဒၣ်လၢရိမ့ၤအဃိာ်ပူၤအဆၢကတီၢ် အဝဲကွဲးန့ၢ်ဝဲဒၣ်ဆူစီၤတံၤမသ့းလၢအမ့ၢ် ကဲထီၣ်ဝဲဒၣ်ဝ့ၢ်အ့းဖ့းစူးခိၣ်နၢ်တဂၤအဆၢကတီၢ်, အဝဲန့ၣ်န့ၣ် စီၤပီလူးကွဲးန့ၢ်အီၤဒီး ဖဲစီၤပီလူးကွဲးဝဲအဆၢကတီၢ်န့ၣ် အဝဲအတၢ်ကွဲးလၢအမ့ၢ် 2 တံၤမသ့းဝဲန့ၣ်န့ၣ် မ့ၢ်တၢ်ကွဲးလၢခံကတၢၢ်လၢစီၤပီလူးကွဲးဝဲဒၣ် လံာ်, မ့ၢ်လံာ်တဘ့ၣ်လၢအကါဒိၣ်ဝဲဒၣ် လၢ သူၣ်ဝံၣ်သးကျိၤခိၣ်နၢ်သ့ၣ်တဖၣ် လၢကကဲထီၣ်တၢ်နဲၣ်ကျဲ, ဒီးတနံၤညါအံၤစ့ၢ်ကီး တုၤလၢမုၢ်မဆါတနံၤညါအံၤန့ၣ်န့ၣ် လၢတၢ်တီၣ်ထီၣ်သရၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ် ဒီးတၢ်ပာ်စုဒ်န့ၣ်အသိးသ့ၣ်တဖၣ်န့ၣ် လံာ်စီဆှံ တံၤမသ့းအံၤန့ၣ် လံာ် 1 တံၤမသ့း 2 တံၤမသ့းသ့ၣ်တဖၣ်န့ၣ် ဘၣ်တၢ်ဟံးန့ၢ်ဝဲခီၣ်တဃာ်လၢတၢ်ဂ့ၢ်သ့ၣ်တဖၣ်အံၤ, အဃိဒီးန့ၣ် ပသ့ၣ်ညါလၢ လံာ်တဘ့ၣ်အံၤန့ၣ် စီၤပီလူးကွဲးဝဲဆူခိၣ်နၢ်လၢ သးစၢ်ခိၣ်နၢ်လၢအမ့ၢ်ခိၣ်နၢ်အသီလၢဟဲထီၣ်လၢအမ့ၢ်စီၤတံၤမသ့းအအိၣ်န့ၣ်လီၤ. ဒီးပကမၤလိသကိး လံာ်စီဆှံအဆၢတဆၢဘၣ်တဆၢ, တဆၢဘၣ်တဆၢ ဒ်တၢ်ဂ့ၢ်အိၣ်ဝဲအသိးန့ၣ်လီၤ. အခီၣ်ထံးကတၢၢ်တဆၢန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 2 အဂီၢ်နီၤ, ဒီးတၢ်လၢနနၢ်ဟူလၢယၤလၢပှၤအိၣ်သးအါဂၤအမဲာ်ညါန့ၣ် ဟ့ၣ်လီၤက့ၤအဝဲန့ၣ်လၢပှၤအကလုၢ်တီတဖၣ်အစုပူၤ လၢအသိၣ်လိပှၤဂၤစ့ၢ်ကီးကသ့န့ၣ်တက့ၢ်. အဝဲန့ၣ်ပထံၣ်ဘၣ်စီၤပီလူးကွဲးန့ၢ်ဝဲဒၣ်စီၤတံၤမသ့း, ဒီးတၢ်ဖဲန့ၣ်ယအဲၣ်ဒိးဟ့ၣ်အခိၣ်တီလၢအမ့ၢ် ပှၤမၤယွၤအတၢ်မၤန့ၣ် ကဘၣ်မ့ၢ်ပှၤလၢအကလုၢ်တီ ဒီးသိၣ်လိကစၢ်ယွၤအကလုၢ်ကထါ. စီၤတံၤမသ့းနၢ်ဟူတ့ၢ်ဝဲဒၣ် စီၤပီလူးအတၢ်ဟ့ၣ်ခီဟ့ၣ်နီၤ စီၤပီလူးအတၢ်သိၣ်လိမၤယူၤတ့ၢ်လံအီၤ. အဃိန့ၣ် ဖဲအံၤန့ၣ် စီၤပီလူးတဲဝဲဒၣ် တၢ်ကတိၤဖဲအံၤန့ၣ်န့ၣ် ပထံၣ်ဘၣ်လၢ နကဘၣ် တၢ်လၢနနၢ်ဟူန့ၣ်န့ၣ် နဘၣ်အိၣ်နသးလၢပှၤအါ တၢ်လၢနနၢ်ဟူ, ဒီးနကဘၣ်ဟ့ၣ်ခီဟ့ၣ်နီၤက့ၤဆူပှၤလၢအကလုၢ်တီ, ဒီးပှၤလၢအသိၣ်လိပှၤဂၤကသ့အဂီၢ်စ့ၢ်ကီး. အဃိန့ၣ်ပထံၣ်ဘၣ်ဖဲအံၤန့ၣ်န့ၣ် ပှၤလွံၢ်စိအီၤနီၤ generation လွံၢ်ခါ, စီၤပီလူးဆူစီၤတံၤမသ့း, ဒီးစီၤတံၤမသ့းဆူပှၤလၢအကလုၢ်တီသ့ၣ်တဖၣ် အဝဲကဘၣ်ဟ့ၣ်ခီဟ့ၣ်နီၤက့ၤဆူပှၤလၢအကလုၢ်တီ, ဒီးပှၤလၢအကလုၢ်တီအံၤန့ၣ် ဒ်သိးအဝဲဟ့ၣ်ခီဟ့ၣ်နီၤသိၣ်လိက့ၤဆူပှၤဂၤကသ့အဂီၢ်, အဝဲန့ၣ်န့ၣ် မ့ၢ်တၢ်တခါလၢ တၢ်လီၤအီၤဒီးတၢ်မနုၤတခါလဲၣ် ဆိုတော့ လီၤအီၤဒီးတၢ်လိာ်ကွဲတခါအီၤနီၤ, တၢ်လိာ်ကွဲ တၢ် games တခါလၢပှၤပြၢအီၤဒ် ပှၤဘၣ်ဟံးန့ၢ်မူဒါလွံၢ်ဂၤ, ပှၤလွံၢ်ဂၤအံၤန့ၣ်န့ၣ် အဒိမ့ၢ်နီၤ တၢ်လိာ်ကွဲအဒိတခါန့ၣ်န့ၣ် ပှၤတဂၤလၢ ပှၤလွံၢ်ဂၤန့ၣ်ဘၣ်ပြၢတၢ်ဒ်သိးသိးလီၤ. ပှၤလွံၢ်ဂၤစလၢာ်အံၤန့ၣ်န့ၣ် မ့ၢ် တုၤဆူ လၢခံကတၢၢ်အဆၢကတီၢ် ဒီးတၢ်မၤနၢၤဖီတၢၣ်န့ၣ် ကဒိးန့ၢ်ဝဲဒၣ်လီၤ. ပှၤလွံၢ်ဂၤဘၣ်ဖီၣ်ဝဲဒၣ် ပထံၣ်ပူတၢ်လိာ်ကွဲလၢအမ့ၢ်ပှၤဖီၣ်အလၢ်တၢ်အံၤန့ၣ် ပှၤဟ့ၣ်လီၤဆူတဆီတဆီတဆီမ့ၢ်နီၤ. ပှၤလၢအဖးဖီတဂၤအံၤန့ၣ်န့ၣ် မ့ၢ်လီၤဘှံးလီၤတီၤ မ့တမ့ၢ်ဘၣ်ဒီး မ့ၢ်မၤကမၣ်တၢ်လၢတၢ်ဂ့ၢ်တမံၤမံၤအဃိန့ၣ်န့ၣ် ပှၤလွံၢ်ဂၤလၢာ်အံၤန့ၣ် ရှုံးဝဲလီၤ. ပှၤလွံၢ်ဂၤလၢာ်အံၤန့ၣ် ကဘၣ်မၤတၢ်ဃူဃီၣ်လီၤပလိာ်, အဝဲန့ၣ်မးဒီး လၢခံကတၢၢ်န့ၣ်န့ၣ် တၢ်မၤနၢၤန့ၣ်ကဒိးန့ၢ်ဝဲအသိးန့ၣ်န့ၣ် တနံၤညါအံၤ စီၤပီလူးကွဲးန့ၢ်စီၤတံၤမသ့း တၢ်ဂ့ၢ်ဝဲအံၤ, တၢ်လၢပမၤယွၤအတၢ်မၤန့ၣ်န့ၣ် ပဝဲတဂၤလီၤပဖျဲးမးတသ့ဘၣ်. ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ, ပကဘၣ်သိၣ်လိက့ၤ ပကဘၣ်ဟ့ၣ်ခီဟ့ၣ်နီၤက့ၤပှၤလၢ လိၣ်, ပှၤလၢအကလုၢ်တီ, ပှၤလၢအသးတီသ့ၣ်တဖၣ်. ဒ်န့ၣ်အသိးပှၤသ့ၣ်တဖၣ်အံၤန့ၣ်န့ၣ် ကဟ့ၣ်ခီဟ့ၣ်နီၤက့ၤဆူ တၢ်မၤလိဆူပှၤလၢအကြၢးဝဲဘၣ်ဝဲသ့ၣ်တဖၣ် အဝဲအံၤမ့ၢ်တၢ်တခါလၢစီၤပီလူးဟ့ၣ်ပလီၢ်ဝဲဒၣ် စီၤပီလူးတဲဘၣ်ဝဲဒၣ် စီၤတံၤမသ့းလၢကမၤဝဲဒၣ် လံာ်စန့ၤဒ်သိးအံၤသ့ၣ်တဖၣ် ဒီးပထံၣ်ဘၣ်ဖဲ 1 ကရံၣ်သူး အဆၢဒိၣ် 4 အဆၢဖိ 1 တုၤလၢ 2 န့ၣ် ပထံၣ်ဘၣ်လၢ ဖဲအံၤစ့ၢ်ကီးစီၤပီလူးတဲဝဲဒၣ်လၢကရံၣ်သူးန့ၣ် မ်ပှၤကညီပာ်ပှၤဒ်ခရံာ်အခ့အပှၤဒီးပှၤကွၢ်ယွၤအတၢ်ခူသူၣ်အသိးန့ၣ်တက့ၢ်. ဒီးပှၤကွၢ်တၢ်တဖၣ်န့ၣ် ဘၣ်မ့ၢ်ပှၤအကလုၢ်တီလီၤ. ဒီးဖဲန့ၣ်ပထံၣ်ဘၣ်လၢ ပှၤမၤယွၤအတၢ်မၤန့ၣ် ကဘၣ်မ့ၢ်ပှၤလၢအကလုၢ်တီ, စီၤပီလူးသူတၢ်ကတိၤလၢအမ့ၢ်တၢ်ကလုၢ်တီ, တၢ်ကလုၢ်တီန့ၣ် အဲၣ်ဒိးတဲဝဲဒၣ် ပှၤလၢအကြၢးဝဲဘၣ်ဝဲ ပှၤလၢအကြၢးဝဲဘၣ်ဝဲ စီၤပီလူးအဲၣ်ဒိးပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဒီးလၢခံတခါန့ၣ် ဘၣ်မနုၤအဃိစီၤပီလူးတဲဝဲဒ်န့ၣ်လဲၣ်. ပဟ့ၣ်ခီဟ့ၣ်နီၤပှၤခဲလၢာ်တသ့ယဲၢ်, ပမၢပှၤခဲလၢာ်တသ့ယဲၢ်ဘၣ်နီၤ, ပတကြၢးဟ့ၣ်ခီဟ့ၣ်နီၤပှၤကိးဂၤဒဲးယဲၢ်, ကြၢးကစီဒီလီၤ. ဘၣ်ဆၣ်နာ်က့ ပှၤအိၣ်ဝဲဒၣ်လီၤဆီလၢပကဘၣ် ပကြၢး ရီလီၤ ပကြၢး invest in ပကြၢး ရင်းနှီးမြှုပ်နှံအီၤလၢတၢ်သိၣ်လိပူၤ, အဝဲအံၤန့ၣ်န့ၣ် ကဘၣ်မ့ၢ်ပှၤတဂၤလၢအမၤအါထီၣ်တၢ်အဂီၢ် သိၣ်လိနဲၣ်ယုၤက့ၤပှၤဂၤကသ့အဂီၢ်န့ၣ်န့ၣ် စီၤပီလူးအဲၣ်ဒိးတဲဝဲတၢ်ဂ့ၢ်ဝဲန့ၣ် အဝဲသ့ၣ်န့ၣ်မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်, မ့ၢ်မတၤသ့ၣ်တဖၣ်လဲၣ်နီၤ. ခီၣ်ထံးတဂၤန့ၣ် အခီၣ်ထံးန့ၣ်န့ၣ် ကဘၣ်မ့ၢ်ပှၤလၢအသးတီလၢအတၢ်အိၣ်ဖှိၣ်အတၢ်ဖံးတၢ်မၤ ဒီးမၤသကိးတၢ်အဂ့ၤကတၢၢ်တဖၣ် ပှၤတနီၤနီၤမၤတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤကစၢ်ဒီး ဘၣ်ဆၣ်သနာ်က့ လီၤဂာ်ဒၣ်ဒ်သိး လီၢ်အမဲာ်အူအသိး တဘျီတခီၣ်န့ၣ်န့ၣ် အဝဲသ့ၣ်မၤတၢ်တဘျးဖိဒီးဟါမၢ်ဝဲဒ်န့ၣ်စ့ၢ် ဘၣ်ဆၣ်သနာ်က့ဖဲအံၤန့ၣ်န့ၣ် စီၤပီလူးအဲၣ်ဒိးပာ်ဖျါဝဲဒၣ်လၢ ပှၤလၢအမၤတၢ်လၢတၢ်အိၣ်ဖှိၣ်အပူၤ လၢအိၣ်ဒီးတၢ်သးတီသ့ၣ်တဖၣ်န့ၣ် ပကဘၣ်ဟ့ၣ်ခီဟ့ၣ်နီၤ ပကဘၣ် လက်ဆင့်ကမ်း ဟ့ၣ်က့ၤအဝဲသ့ၣ် တၢ်လၢအဝဲသ့ၣ်ဟ့ၣ်က့ၤဝဲကန့ၢ်အဂီၢ် ဒ်န့ၣ်အသိးန့ၣ် ပှၤလၢအစူးကါအသးအတၢ်ဟ့ၣ်သါ တၢ်လၢကစၢ်ယွၤန့ၣ်ဟ့ၣ်သါ ပဝဲတဂၤဘၣ်တဂၤန့ၣ် ပအိၣ်ဒီးပသးအတၢ်ဟ့ၣ်သါသ့ၣ်တဖၣ်လၢ ပတၢ်အိၣ်မူအပူၤလီၤ. ပှၤတနီၤနီၤန့ၣ်န့ၣ် ခူၣ်လီၤကွံာ် ဘျၢလီၤကွံာ်ဝဲဒၣ် တၢ်ဟ့ၣ်သါတၢ်န့ၢ်သါသ့ၣ်တဖၣ်ဒ်န့ၣ်အသိးအိၣ်ဝဲ ဖဲအံၤန့ၣ်န့ၣ် စီၤပီလူးအဲၣ်ဒိးပာ်ဖျါဝဲဒၣ်လၢ ပှၤလၢအမၤတၢ်ဒ်တၢ်ဟ့ၣ်သါအိၣ်ဝဲအသိး အါန့ၢ်ဒံးအလီၢ်သ့ၣ်တဖၣ်အံၤန့ၣ် ပကဘၣ်အါကိးအဝဲသ့ၣ် ပကဘၣ်ဟ့ၣ်ခီဟ့ၣ်နီၤအဝဲသ့ၣ် ဒ်သိးအဝဲသ့ၣ်ဟ့ၣ်ခီဟ့ၣ်နီၤဆူပှၤဂၤကန့ၢ် ဘၣ်သိၣ်လိအဝဲသ့ၣ် ဘၣ်တဲအဝဲသ့ၣ်လၢကစၢ်ယွၤအကလုၢ်ကထါဒ်န့ၣ်လီၤ. ပှၤလၢအမၤလိကစၢ်ယွၤအကလုၢ်ကထါလၢ နီၢ်တဂၤအတၢ်အိၣ်မူဒီးလၢပှၤအါဂၤသ့သ့ၣ်တဖၣ် ပှၤတနီၤ ပှၤခရံာ်ဖိသ့ၣ်တဖၣ် ကဘၣ်မ့ၢ်ပှၤလၢ အဟံးန့ၢ် နီၢ်သး နီၢ်တဂၤအတၢ်ရ့လိာ်သးဒီးကစၢ်ယွၤန့ၣ် ကဘၣ်အိၣ် နီၢ်တဂၤ ပှၤတဂၤလၢအရ့လိာ်သးဒီး နီၢ်တဂၤတၢ်ရ့လိာ်သးဒီးကစၢ်ယွၤ တကးဒံးဘၣ်ဒီး တၢ်ရ့လိာ်သးဒီးပှၤဂုၤပှၤဂၤသ့ၣ်တဖၣ်န့ၣ် အဝဲအံၤန့ၣ်န့ၣ် ပကဘၣ်ဃုထၢပှၤဒ်န့ၣ် ကဘၣ်မ့ၢ်ပှၤဒ်န့ၣ်အသိးသ့ၣ်တဖၣ် ဒီးပှၤလၢအအိၣ်ဒီး တၢ်သိၣ်နၢလီၤက့ၤအသးလၢအနီၢ်သးအတၢ်အိၣ်မူ တၢ်သးခုကစီၣ်အတၢ်မၤပူၤလၢအဟံၣ်ပူၤဃီပူၤ ကဘၣ်သိၣ်နၢလီၤက့ၤအသး ပမ့ၢ်ပှၤဟီၣ်ခိၣ်ဖိအဃိဒီးန့ၣ် ပသးန့ၣ်န့ၣ် တဘျီတခီၣ်န့ၣ်န့ၣ် တၢ်လၢပတကြၢးမၤန့ၣ် ပအဲၣ်ဒိးမၤအီၤဒ်န့ၣ်အိၣ်မးနီၤ. ဘၣ်ဆၣ်သနာ်က့ ပှၤဝဲအံၤတဂၤန့ၣ်န့ၣ် တမၤဝဲဒၣ်တၢ်လၢ အတကြၢးမၤဝဲသ့ၣ်တဖၣ် ဒ်အလီၢ်အိၣ်ဝဲအသိးန့ၣ် အဝဲ သိၣ်နၢလီၤက့ၤအသးန့ၣ်မးနီၤ. မ့ၢ်ပှၤတဂၤလၢ control လီၤအသးသ့လၢ တၢ်အၢတၢ်သီသ့ၣ်တဖၣ်အဖီခိၣ် ပှၤဒ်န့ၣ်အသိးသ့ၣ်တဖၣ်အံၤန့ၣ်န့ၣ် ပှၤဒ်န့ၣ်အသိးသ့ၣ်တဖၣ်ကြၢး ပဘၣ်ပာ်သူၣ်ပာ်သးဒီးပကဘၣ်ဟ့ၣ်ခီဟ့ၣ်နီၤ ဒ်န့ၣ်အသိး ပှၤလၢအတပျဲ တၢ်လၢအဘၣ်ထွဲဒီးဟီၣ်ခိၣ်အတၢ်ဖံးတၢ်ညၣ် မၤတံာ်တာ်အသးသ့ၣ်တဖၣ် အဝဲသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သးအဝဲသ့ၣ် ဒီးပကြၢးဟ့ၣ်ခီဟ့ၣ်နီၤအဝဲသ့ၣ်တဖၣ် ဒ်သိးကစၢ်ယွၤအကလုၢ်ကထါ ကရၤလီၤအသးဆူဟီၣ်ခိၣ်ချၢအဂီၢ်န့ၣ်လီၤ. ဒီး ဖဲပသိၣ်လိပှၤတဖၣ်အံၤန့ၣ်န့ၣ် မ့ၢ်ဒ်သိးဒၣ်ပမၤဒိၣ်ထီၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဂ့ၢ်ဒ်အံၤန့ၣ်န့ၣ် မ့ၢ်လၢအဝဲသ့ၣ်န့ၣ်ဟ့ၣ်ခီဟ့ၣ်နီၤက့ၤတၢ်အဃိန့ၣ်လီၤ. ပှၤတနီၤနီၤမၤန့ၢ်တၢ် ဘၣ်ဆၣ်သနာ်က့တဟ့ၣ်ခီဟ့ၣ်နီၤတၢ်ဒ်န့ၣ်စ့ၢ်အိၣ်မးနီၤ. အဝဲအံၤမ့ၢ်ကစၢ်ခရံာ်အတၢ်မၤတၢ်သးခုကစီၣ်အကျဲအကျိၤတဘိစ့ၢ်ကီးန့ၣ်လီၤန့ၣ် ပထံၣ်ဘၣ်မးနီၤ. ကစၢ်ခရံာ်ဃုထၢဝဲဒၣ် ပှၤတၢ်မၢဖိ 12 ဂၤဆူ တၢ်မၢဖိသ့ၣ်တဖၣ်ဆူပှၤအဂုၤအဂၤသ့ၣ်တဖၣ် ဒီးလၢခံကတၢၢ်န့ၣ် တၢ်အိၣ်ဖှိၣ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ် အဝဲပထံၣ်ဘၣ်လၢကစၢ်ခရံာ်အကျဲအကပူၤလၢမၤတၢ်သးခုကစီၣ်အတၢ်မၤ ဖဲပဃုထၢပှၤမၤတၢ်သးခုကစီၣ်အတၢ်မၤ မ့တမ့ၢ်တၢ်မၢဖိန့ၣ်န့ၣ် ပကဘၣ်ဃုထၢပှၤလၢအကလုၢ်တီ ပှၤလၢအအိၣ်ဒီးသးလၢအဲၣ်ဒိးဃုဝဲဒၣ်သိလၢအဟါမၢ်သ့ၣ်တဖၣ် အဝဲအံၤမ့ၢ်တၢ်တခါလၢ ပကြၢးပာ်သူၣ်ပာ်သးအီၤန့ၣ်လီၤ. အဃိန့ၣ်န့ၣ် ဖဲအဆၢဖိ 2 ဝဲန့ၣ်န့ၣ် ပကထံၣ်ဘၣ် ပကဘၣ်သမံသမိးလီၤက့ၤပသးလၢ ပဝဲနီၢ်ကစၢ်ဒၣ်ဝဲ ပမ့ၢ်ပှၤအကလုၢ်တီလံဧါမ့ၢ်နီၤ. မ့တမ့ၢ်ဘၣ်ဒီး ပမ့ၢ်တကလုၢ်တီဘၣ်ဒီး ပတကြၢးဒီး ယွၤအခ့အပှၤအတၢ်ဖံးတၢ်မၤဒံးဘၣ်န့ၣ် မ့ၢ်ဒၣ် တနံၤညါအံၤ လံာ်စီဆှံအဆၢဖိ 2 ဝဲန့ၣ်န့ၣ် အုၣ်သ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. ဒီးအဆၢဖိ 3 တုၤလၢ 4 အီၤန့ၣ်န့ၣ် တဲဒၣ်လၢ မ်ဒ်န့ၣ်ဒီး ဒိးတၢ်နးတၢ်ဖှီၣ်ဒ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤအသိးန့ၣ်တက့ၢ်. ပှၤလၢအဒုးတၢ်န့ၣ် ဒ်သိးအကမၤဘၣ်ပှၤလၢအမၢအဒုးတၢ်တဂၤအသးဒီး တမၤသဘံၣ်ဘုၣ်အသးဒီးတၢ်ဖံးတၢ်မၤ ဘၣ်ဃးဒီးအအံၤတဃၣ်နီတဂၤဘၣ်. ဒီးဖဲန့ၣ်န့ၣ် အဲၣ်ဒိးဟ့ၣ်ပဝဲဒၣ်တၢ်အခိၣ်တီလၢအမ့ၢ် ပှၤမၤယွၤအတၢ်မၤန့ၣ် ကဘၣ်နဲၣ်ဖျါထီၣ်အသးဒ်ခရံာ်သုးဖိလၢအဂ့ၤတဂၤအသိး, ပှၤစူၢ်က့ၤနာ်က့ၤတၢ်တဂၤ လၢအအိၣ်ဖျဲၣ်ထီၣ်ခံဆူတစုန့ၣ်န့ၣ် ကဘၣ်မ့ၢ်ပှၤလၢအမံစရီအိၣ်လၢကဒုးတၢ်အစရီပူၤ. အခီပညီန့ၣ်န့ၣ် ပမ့ၢ် ပအိၣ်ဖျဲၣ်ထီၣ်ခံဆူတစုဝံၤလံအဃိဒီးန့ၣ် ပမ့ၢ်တ့ၢ်လံခရံာ်အသုးဖိလံမ့ၢ်နီၤ. သုးဖိတဂၤန့ၣ်န့ၣ် အဝဲထီၣ်ဝဲဒၣ်သ့ၣ်နၢမ့ၢ်ဝံၤ, အဝဲထီၣ်ဝဲဒၣ်အတၢ်မၤလိသ့ၣ်တဖၣ် ဒ်အခီၣ်စးဝဲမ့ၢ်ဝံၤန့ၣ်န့ၣ် အဝဲကဲထီၣ်သုးဖိတဂၤ, ဒီးသုးဖိတဂၤလံအဃိဒီးန့ၣ်န့ၣ် အဝဲန့ၣ်န့ၣ် အနီၢ်ကစၢ်ဒၣ်ဝဲ အတၢ်ပာ်သူၣ်ပာ်သးန့ၣ်န့ၣ် တမ့ၢ်ဒၣ်လၢအနီၢ်ကစၢ်ဒၣ်ဝဲအဂီၢ်လၢၤဘၣ်. မ့ၢ်လၢ ပှၤလၢအမၢလီၤအီၤတဂၤအဂီၢ်, ဒ်န့ၣ်အသိးလၢအထံကီၢ်အဂီၢ် မ့ၢ်ဘၣ်ဟ့ၣ်လီၤအသးဒၣ်လဲာ်န့ၣ်န့ၣ် ဟ့ၣ်လီၤအသး, ကဟ့ၣ်လီၤအသးအဂီၢ်န့ၣ် အၢၣ်လီၤတ့ၢ်လံအသးအသိးန့ၣ်န့ၣ် ပဝဲပှၤလၢအမၤယွၤကစၢ်ယွၤအတၢ်မၤသ့ၣ်တဖၣ်စ့ၢ်ကီး မ့ၢ်ခရံာ်သုးဖိသ့ၣ်တဖၣ်, ဒ်သိးခရံာ်သုးဖိသ့ၣ်တဖၣ်န့ၣ်လီၤ. အဃိဒီးပဘၣ်ဒုးတၢ်လီၤ. ပကဘၣ်ဒုး ပဒုးပဒါန့ၣ်န့ၣ်မ့ၢ်မတၤလဲၣ်. 2 ပ့းတရူး ဆၢဒိၣ် 2 ဆၢဖိ 11 န့ၣ် ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်လၢအဒုးတၢ်ယၤတၢ်ဒီးပသူၣ်ပသးန့ၣ်တက့ၢ်. တၢ်သးကွံမ့ၢ်တၢ်ဒဲးဘး, မ့ၢ်ပဒုးပဒါလၢပကဘၣ်ဒုးတၢ်ကိးနံၤဒဲး လၢပတၢ်အိၣ်မူပူၤန့ၣ် ပကဘၣ်ဒုးတၢ်ဒီးတၢ်ဖံးတၢ်ညၣ်အသးသ့ၣ်တဖၣ်. ပမ့ၢ်ပှၤဟီၣ်ခိၣ်ဖိအဃိဒီးန့ၣ်န့ၣ် တနံၤဘၣ်တနံၤန့ၣ် တၢ်လၢပတၢ်လဲၤခီဖျိ ပတၢ်ထံၣ်ဘၣ်ပတၢ်ကွၢ်ဆၢၣ်မဲာ် ပတၢ်ဘၣ်ဒံးဘၣ်ဒါသ့ၣ်တဖၣ်န့ၣ်န့ၣ် အိၣ်ဒၣ်ဘၣ်ထွဲဒၣ်ထဲဟီၣ်ခိၣ်လီၤ. အဃိဒီးန့ၣ်န့ၣ် ခီဖျိလၢတၢ်ဒ်အံၤအသိးသ့ၣ်တဖၣ်အံၤအဃိဒီးန့ၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ အပိာ်ထွဲတၢ်သ့ၣ်တဖၣ်အံၤတဂ့ၤအဂီၢ်န့ၣ် ပဘၣ်ဒုးတၢ်, ပကဘၣ်သ့ၣ်ညါလီၤက့ၤသး ပမ့ၢ်ခရံာ်သုးဖိအဃိဒီးန့ၣ်န့ၣ် ပကဘၣ်ဒုးတၢ်ဒီးတၢ်ဒဲးဘး, ပကဘၣ်ဒုးတၢ်ဒီးတၢ်ဖံးတၢ်ညၣ်အသးသ့ၣ်တဖၣ်, ဒီးပကဘၣ်မၤနၢၤကွံာ်အီၤအဂီၢ်န့ၣ်လီၤ. အ့းဖ့းစူး 6:10 တုၤ 13 န့ၣ် ပထံၣ်ဘၣ်လၢ ပကဘၣ်သိးထီၣ်ကစၢ်ယွၤအစုကဝဲၤ, ပကဘၣ်သိးထီၣ်စုကဝဲၤသ့ၣ်တဖၣ်, ယွၤအကလုၢ်ကထါသ့ၣ်တဖၣ်, ဒီးပကဘၣ်ဒုးတၢ်ဒီးတၢ်မနုၤသ့ၣ်တဖၣ်လဲၣ်န့ၣ် ပတဘၣ်ဒုးတၢ်ဒီးတၢ်သွံၣ်, ပတဘၣ်ဒုးတၢ်ဒီးတၢ်လၢပထံၣ်လၢပမဲာ်ဘၣ်. ပကဘၣ်ဒုးတၢ်လၢအအံၤတဃၣ် တၢ်ခံးတၢ်နၤဒီး တၢ်နါအိၣ်လၢမူခိၣ်အလီၢ်ပစိာ်တဖၣ်. အဝဲန့ၣ်န့ၣ်မ့ၢ်ဒၣ် ပဝဲပှၤခရံာ်ဖိလၢအမ့ၢ်ခရံာ်အသုးဖိသ့ၣ်တဖၣ် ပဒုးပဒါလီၤ. ပဒုးပဒါဝဲန့ၣ် ပကဘၣ်ဒုးအီၤလီၤ. ပကဘၣ်ဒုးအီၤ, ပကဘၣ်နၢၤလီၤ. ရိမ့ၤ 12:2 န့ၣ် ပဘၣ်ဒုးတၢ်ဒီးဟီၣ်ခိၣ်ခီဖျိတၢ်တအိၣ်ဒီးအအံၤတဃၣ်ဖိအက့ၢ်အဂီၤ. တနံၤညါအံၤန့ၣ်န့ၣ် တၢ်ဘၣ်ဒံးဘၣ်ဒါသ့ၣ်တဖၣ်အိၣ်ဝဲဒၣ်ဒီး ပအိၣ်လၢဟီၣ်ခိၣ်တဘ့ၣ်အံၤအဃိန့ၣ်န့ၣ် ပကဘၣ်အိၣ်လီၤဆီဒီးဟီၣ်ခိၣ်, ပတဘၣ်အိၣ်ဒ်သိးဟီၣ်ခိၣ်အိၣ်မူအသိးဘၣ်. ပတဘၣ်မ့ၢ် ဒ်သိးပယီၤလံာ်စီဆှံစံးဝဲဒၣ် လောကီပုံသဏ္ဍာန်ကို မဆောင်ကြနှင့်. ပတဘၣ်မ့ၢ်ပှၤလၢအဘၣ်ဃးဒီးဟီၣ်ခိၣ်, ဒီးပကဘၣ်အိၣ်လီၤဆီဒီးဟီၣ်ခိၣ်, ဒီးအအံၤတဃၣ်အက့ၢ်အဂီၤသ့ၣ်တဖၣ်န့ၣ် တဘၣ်အိၣ်လၢပပူၤဘၣ်. အဝဲန့ၣ်မ့ၢ်ပှၤမၤယွၤအတၢ်မၤသ့ၣ်တဖၣ်, ဒီးမ့ၢ်လၢအမ့ၢ်ခရံာ်သုးဖိအဂ့ၤတဂၤအတၢ်အိၣ်မူသကဲးပဝးန့ၣ်လီၤ. ပကဘၣ်မ့ၢ်ခရံာ်သုးဖိလၢအဂ့ၤလၢတၢ်ဂ့ၢ်လွံၢ်ဘီအဖီခိၣ်ဘၣ်နီၤ. အဆိကတၢၢ်တဘီန့ၣ် ခရံာ်သုးဖိလၢအဂ့ၤန့ၣ် သးအိၣ်ဒိးတၢ်နးတၢ်ဖှီၣ်လၢခရံာ်အဂီၢ်, ပကဘၣ်သးအိၣ်ဒိးတၢ်နးတၢ်ဖှီၣ်လၢကစၢ်ယ့ၣ်ၡူးခရံာ်အဂီၢ်လီၤ. မ်ဒ်န့ၣ်ဒီး ဒိးတၢ်နးတၢ်ဖှီၣ်ဒ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤအသိးန့ၣ်တက့ၢ်. စီၤပီလူးကိးဝဲဒၣ်စီၤတံၤမသ့းလၢ အသုတသးသူၣ်လၢ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဖီခိၣ်တဂ့ၤ. ပမ့မ့ၢ်သုးဖိတဂၤ, ပမ့မ့ၢ်သုးဖိတဂၤလံန့ၣ်န့ၣ် ပကဒိးန့ၢ် ဒဏ်ရာသ့ၣ်တဖၣ်အဂီၢ်န့ၣ် ပတဘၣ်ပျံၤဘၣ်. ဒ်န့ၣ်အသိးန့ၣ်န့ၣ် တနံၤညါအံၤန့ၣ်န့ၣ် ပသ့ၣ်ညါလၢ စီၤပီလူးကွဲးန့ၢ်ဝဲဒၣ်စီၤတံၤမသ့းဒီးတဲဝဲဒၣ်လၢ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ်န့ၣ် သုအသးသူတသူၣ်တဂ့ၤအဂီၢ်န့ၣ်န့ၣ် လိၣ်ဝဲဒၣ်လီၤ. အဃိဒီးန့ၣ်န့ၣ် ခရံာ်သုးဖိတဂၤန့ၣ်န့ၣ် တဘၣ်ပျံၤတၢ်ကီတၢ်ခဲ တၢ်နးတၢ်ဖှီၣ် တၢ်လၢကမၤဟဲမၤဒၢးအီၤသ့ၣ်တဖၣ် လၢအကဟဲမၤဆါအနီၢ်ခိ ကဟဲမၤဆါအီၤသ့ၣ်တဖၣ်အံၤန့ၣ်န့ၣ် တဘၣ်ပျံၤဝဲဒၣ်ဘၣ်. သုးဖိတဂၤန့ၣ်န့ၣ် တုၤမ့ၢ်အနုာ်လီၤလၢသုးပူၤန့ၣ်န့ၣ် အဝဲဟ့ၣ်လီၤတ့ၢ်လံအသးသမူဒီတခါညါလၢအထံအကီၢ်အဂီၢ်လံအသိးန့ၣ်န့ၣ် ပဝဲခရံာ် ခရံာ်သူၣ်ဖိသ့ၣ်တဖၣ်, ခရံာ်သူၣ်ဖိသ့ၣ်တဖၣ်န့ၣ်န့ၣ် တုၤမ့ၢ်ပသိၣ်ထီၣ်လံ သူၣ်အစုကဝဲၤသ့ၣ်တဖၣ်ဒီး ပသိၣ်ထီၣ်လံကစၢ်ခရံာ်အစုကဝဲၤသ့ၣ်တဖၣ်လံန့ၣ်န့ၣ် ပကဘၣ်မ့ၢ်ပှၤလၢအဟ့ၣ်လီၤအးလီၤတၢ်ပသးခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပမ့ၢ်ခရံာ်သူၣ်ဖိဒ်န့ၣ်အသိးစ့ၢ်ကီးန့ၣ်လီၤ. ပသ့ၣ်ညါ မးသဲ 16:24 တုၤ 25 န့ၣ် ပထံၣ်ဘၣ်လၢ ကစၢ်ခရံာ်တဲဝဲဒၣ် ပှၤလၢအဟံးထီၣ်ထဲးဘိဒီးကွၢ်က့ၤတၢ်ဆူအလီၢ်ခံ တကြၢးဘၣ်ဒီးယၤဘၣ်. ပှၤလၢအအဲၣ်အမိၢ်အပၢ်, ပှၤလၢအအဲၣ်ဒီပုၢ်ဝဲၢ်အါန့ၢ်အအဲၣ်ယၤန့ၣ် တကြၢးဘၣ်ဒီးယၤဘၣ်န့ၣ်န့ၣ် ကစၢ်ခရံာ်တဲဝဲဒၣ်န့ၣ်လီၤ. အဃိန့ၣ် တၢ်လၢအကထူၣ်ပှၤလၢအမ့ၢ် တၢ်လၢအထူၣ်ဃၢပှၤသ့ၣ်တဖၣ်အံၤန့ၣ်န့ၣ် ပကဘၣ်မ့ၢ်ပှၤလၢ ခီဖျိလၢပပာ်လီၤတ့ၢ်လံပသးလၢ တၢ်သးခုကစီၣ်အတၢ်ဖံးတၢ်မၤအဂီၢ်, ဒီးပမ့ၢ်တ့ၢ်လံခရံာ်သူၣ်ဖိလၢပမၤတၢ်လၢခရံာ်အဂီၢ်လံအဃိဒီးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ကဘၣ်မ့ၢ်ဒၣ်တၢ်ကလီကလီလၢပဂီၢ်န့ၣ်လီၤ. ပကဘၣ်ဟံးန့ၢ်ထူၣ်စုညါကိးနံၤဒဲး, ပကဘၣ်ဒုးတၢ်လၢတၢ်ဖံးတၢ်ညၣ် မၤသံကွံာ်တၢ်ဒဲးဘးကိးနံၤဒဲးန့ၣ်လီၤ. ဒီးခံခါတခါန့ၣ်န့ၣ် ခရံာ်သူၣ်ဖိလၢအဂ့ၤန့ၣ် ဆၢထၢၣ်သဃဲၤဃုာ်ဒီး သူၣ်ဖိအဂၤတဖၣ် ဖဲပှၤမၤသကိးတၢ်အဂၤတဖၣ် တူၢ်ဘၣ်တၢ်အဆၢကတီၢ်န့ၣ် ပကဘၣ်တူၢ်သကိးဃုာ်တၢ်ဒီးအဝဲသ့ၣ်. ပှၤမၤသကိးတၢ်တဂၤန့ၣ်န့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်လီၤ. ဘၣ်ဆၣ်သနာ်က့ ပလဲၤကပာ်ကွံာ်အီၤတသ့ဘၣ်. အသိးန့ၣ်န့ၣ် တနံၤညါအံၤ ပဝဲ ပှၤမၤတၢ်သးခုကစီၣ်သ့ၣ်တဖၣ် ပှၤမၤကစၢ်ယွၤအတၢ်မၤခိၣ်နၢ်သ့ၣ်တဖၣ်န့ၣ်န့ၣ် ကဘၣ်မ့ၢ်ပှၤလၢအတူၢ်သကိးဃုာ်တၢ်ဒီးပှၤလၢအတူၢ်ဘၣ်တၢ်သ့ၣ်တဖၣ် ပကဘၣ်မၤစၢၤပှၤဂၤ. 1 ကရံၣ်သူး 12 အပူၤန့ၣ်တဲဝဲဒၣ်လၢ ပမ့ၢ်နီၢ်တဂၤဃီအိၣ်ဒီးက့ၢ်ဂီၤအါမံၤ, လၢက့ၢ်ဂီၤ လၢနီၢ်တဂၤဃီအပူၤန့ၣ် ပမ့ၢ်က့ၢ်ဂီၤ, ပမ့ၢ်စု, ပမ့ၢ်ခီၣ်, ပမ့ၢ်မဲာ်ချံ, ပမ့ၢ်နါစ့, ပမ့ၢ်ထးခိၣ်, အဝဲန့ၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ် ခဲလၢာ်ခဲဆ့မ့ၢ်ပှၤမးမ့ၢ်ဒၣ်တၢ်တခါဃီအသိးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ဖဲပစုဆါန့ၣ်န့ၣ် ပနီၢ်ဒီတဂၤညါဆါဝဲ, ဖဲပမဲာ်ချံဘၣ်ဒိန့ၣ်န့ၣ် ပနီၢ်ကစၢ်ဒီဂၤညါဘၣ်ဒိအသိးန့ၣ်န့ၣ် ပကဘၣ်အိၣ်မူဒ်န့ၣ်အသိး အဝဲအံၤမ့ၢ်ခရံာ်သူၣ်ဖိလၢအဂ့ၤတဂၤအတၢ်အိၣ်မူလီၤ. သၢခါတခါန့ၣ် ခရံာ်သူၣ်ဖိလၢအဂ့ၤန့ၣ် ပာ်အသးလၢအတၢ်မၤဒီးဟးဆှဲးတၢ်သးနံၤဝ့ဒံးဝီသ့ၣ်တဖၣ် ပာ်အသးလၢအတၢ်မၤစ့ၢ်ကီး အသးန့ၣ်န့ၣ်အိၣ်ဒၣ်လၢအတၢ်မၤလီၤ. တၢ်အဂုၤအဂၤသ့ၣ်တဖၣ်န့ၣ်န့ၣ် တပာ်ဝဲဒၣ်တၢ်မနုၤမးဘၣ်. တမၤသဘံၣ်သဘုၣ်အသးဒီးတၢ်ဖံးတၢ်မၤလၢအအံတဃၣ်ဘၣ်. စီၤပီလူးတဲဝဲဒၣ်လၢ တမၤသဘံၣ်သဘုၣ်အသးလၢတၢ်ဖံးတၢ်မၤလၢအအံတဃၣ်ဘၣ်စ့ၢ်န့ၣ် တၢ်လၢအဘၣ်ထွဲဒီးဟီၣ်ခိၣ် တၢ်လၢအဘၣ်ထွဲဒီးတၢ်လၢအတအိၣ်လီၤထူလီၤယိာ်သ့ၣ်တဖၣ်န့ၣ်န့ၣ် တမၤဘၣ်ထွဲလိာ်သးဘၣ်. ဖဲပှၤတဂၤကဲထီၣ်ပှၤသူၣ်ဖိလံန့ၣ်န့ၣ် မ့ၢ်ကြၢးပာ်တ့ၢ်ဝဲဒၣ် အတံၤသကိးအဟံၣ်ဖိဃီဖိတၢ်မၤန့ၣ်န့ၣ် ဘၣ်ပာ်တ့ၢ်ဝဲလီၤ. ကဘၣ်ပာ်ဒၣ်အသးလၢအတၢ်မၤဒီး တဘၣ်မၤသဘံၣ်ဘုၣ်သးလၢတၢ်ဖံးတၢ်မၤအဂုၤအဂၤသ့ၣ်တဖၣ်ဘၣ်န့ၣ်န့ၣ် စီၤပီလူးအဲၣ်ဒိးတဲဝဲဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးလွံၢ်ခါတခါန့ၣ် ခရံာ်သူၣ်ဖိလၢအဂ့ၤန့ၣ် အိၣ်ဒီးတၢ်ပာ်လီၤအသးလၢ ကမၤသးခုအသူၣ်ခိၣ်လၢအမ့ၢ်ခရံာ် ကတိၤဒိ 29:25 န့ၣ် တၢ်ပျံၤပှၤကညီန့ၣ် ဟဲစိာ်ပျံၤသကွီၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. တဘျီတခီၣ်န့ၣ် ပမၤကစၢ်ယွၤအတၢ်မၤဘၣ်ဆၣ် ပပျံၤပှၤကညီ ပမၤတၢ်ဘၣ်ပှၤကညီအသးဘၣ်နီၤ. ပှၤမၤတၢ်အါဂၤန့ၣ်န့ၣ် အဝဲသ့ၣ်ပာ်အသးလၢ ကမၤတၢ်ဘၣ်အတံၤသကိးအသး အဟံၣ်ဖိဃီဖိအသး သရၣ်သမါအသး ဒီးတၢ်မၤအကစၢ်အသးလီၤ. တဘျီဘျီပဝဲခရံာ်ဖိတဖၣ်န့ၣ် ကဲထီၣ်ဝဲဒၣ် ပှၤလၢအမၤမုာ်ပှၤကညီအသးအါန့ၢ်ဒံး ပှၤလၢအမၤမုာ်ကစၢ်ယွၤအသး. အဃိဒီးန့ၣ် ဖဲကလၤတံဆၢဒိၣ် 1 ဆၢဖိ 10 န့ၣ် စီၤပီလူးတဲဝဲဒၣ်, အဂ့ၢ်ဒ်အံၤ, မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါဧါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုဘၣ်ပှၤကညီအသးဧါ. အဂ့ၢ်ဒ်အံၤ, ယမ့ၢ်ဃုမၤတၢ်ဘၣ်ဒံးပှၤကညီအသးဒီး ယတမ့ၢ်ဘၣ်ခရံာ်အခ့အပှၤဘၣ်. ပမ့ၢ်ဃုမၤတၢ်ဘၣ်ကစၢ်, တၢ်ဘၣ်ပှၤကညီအသးဒီး ပတမ့ၢ်ခရံာ်အခ့အပှၤသ့ၣ်တဖၣ်ဘၣ်န့ၣ်န့ၣ် တနံၤညါအံၤန့ၣ် ပထံၣ်ဘၣ်လၢ လံာ်စီဆှံတဆၢအံၤ စီၤပီလူးဟ့ၣ်ဂံၢ်ဟ့ၣ်ဘါစီၤတံၤမသ့းအသိးန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲအဆၢဖိ 5 န့ၣ်တဲဝဲဒၣ်လၢ, ဒီးပှၤမ့ၢ်ပြၢတၢ်ဒီး မ့ၢ်တပြၢဘၣ်ဒ်အလုၢ်အလၢ်အသိးဘၣ်ဒီး တၢ်တဒုးကူၣ်ဘၣ်အီၤလၢခိၣ်သလုးဘၣ်. ပထံၣ်ဘၣ်လၢစီၤပီလူးဟ့ၣ်ဝဲတၢ်အဒိသ့ၣ်တဖၣ် ဖဲမုၢ်ကၢၢ်န့ၣ်န့ၣ် သူၣ်ဖိ, အခဲအံၤန့ၣ်န့ၣ် ဟ့ၣ်ဝဲတၢ်အဒိလၢအမ့ၢ်ပှၤပြၢတၢ်ဖိအီၤနီၤ. စီၤပီလူးပာ်ဖျါဝဲဒၣ်ဘၣ်ထွဲဒီးတၢ်ပြၢ, ပှၤပြၢတၢ်ဖိတၢ်အဒိသ့ၣ်တဖၣ်န့ၣ် ပထံၣ်ဘၣ်ဖဲ 1 ကရံၣ်သူး 9:4 န့ၣ် အဝဲ ထိၣ်သတြီၤဝဲဒၣ်ပှၤခရံာ်ဖိပှၤမၤယွၤတၢ်မၤသ့ၣ်တဖၣ်လၢအမ့ၢ်ပှၤဃ့ၢ်တၢ်ဖိသ့ၣ်တဖၣ်, ဒီးလၢခံဆၢဖိ 9 တုၤလၢ 26 န့ၣ်, အဆၢဒိၣ် 9 အဆၢဖိ 26 န့ၣ် ပှၤထိတၢ်ဖိတဖၣ် ဒီး 2 တံၤမသ့း 2:5 န့ၣ် ပှၤပြၢတၢ်လိာ်ကူလိာ်ကွဲ. အဝဲန့ၣ်န့ၣ် စီၤပီလူးပာ်ဖျါဝဲဒၣ်ပထံၣ်ဘၣ်ဖဲအံၤမ့ၢ်နီၤ. ဖဲအံၤန့ၣ်ပထံၣ်ဘၣ်လၢ တၢ်ဂ့ၢ်န့ၣ်န့ၣ် ဖဲဆၢကတီၢ်ဖဲန့ၣ် ပှၤဟ့လ့ၣ်ဖိသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ပြၢသ့ၣ်တဖၣ် game သ့ၣ်တဖၣ်အိၣ်ဝဲဒၣ်အါမး, ဒီးဖဲန့ၣ်န့ၣ် အဝဲသ့ၣ်ပှၤလၢကပြၢတၢ်သ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ဘျၢသၢခါလၢပှၤပြၢတၢ်ဖိသ့ၣ်တဖၣ်ကဘၣ်လူၤပိာ်ထွဲဝဲ, တၢတခါန့ၣ် ကဘၣ်မ့ၢ်ပှၤဟ့လ့ၣ်ဖိနီၢ်နီၢ် လၢအအိၣ်ဖျဲၣ်ထီၣ်လၢဟ့လ့ၣ်မိၢ်ပၢ်, ပှၤလၢကပြၢတၢ်တဂၤန့ၣ် အမိၢ်အပၢ်န့ၣ် ကဘၣ်မ့ၢ်ဒၣ်ပှၤဟ့လ့ၣ်ဖိလီၤ, တဘၣ်မ့ၢ်ကလူးအဂၤဘၣ်. အဝဲအံၤမ့ၢ်တၢ်ဘျၢအဆိကတၢၢ်တခါလၢ အဝဲသ့ၣ်ဘၣ်လူၤပိာ်ထွဲဝဲ, ဒီးလၢခံတခါန့ၣ်န့ၣ် ကဘၣ်ကတဲာ်ကတီၤအသးအစှၤကတၢၢ်န့ၣ် အလါ 10, ဒီးကဘၣ်အၢၣ်လီၤအသးလၢဟ့လ့ၣ်အကစၢ်လၢအမ့ၢ် Zeus အမဲာ်ညါ လီၤတံၢ်လီၤဆဲး, အဝဲန့ၣ်မးပှၤပြၢတၢ်အဝဲန့ၣ်န့ၣ် တၢ်သိၣ်တၢ်ဘျၢခံခါတခါအံၤ တၢ်သိၣ်တၢ်ဘျၢမိၢ်ပှၢ်မ့ၢ်နီၤ, မိၢ်ပှၢ်အဝဲန့ၣ်န့ၣ် အဝဲဘၣ်လူၤပိာ်ထွဲဝဲ, ဒီးသၢခါတခါန့ၣ်န့ၣ် ကဘၣ်ပြၢတၢ်ဒ် တၢ်ပြၢအသရ့တဖၣ် ဘၣ်တၢ်ပာ်လီၤဝဲ ဖဲတၢ်ပြၢတခါစုာ်စုာ်အကတီၢ်န့ၣ်န့ၣ်လီၤ. အဝဲမ့ၢ်လီၤတိာ်ကွံာ်လၢတၢ်ဘျၢအပူၤဝဲန့ၣ် တၢ်ဘျၢတခါခါမ့ၢ်လီၤတိာ်ကွံာ်ဝဲဒၣ်န့ၣ်န့ၣ် အဝဲန့ၣ်န့ၣ် အဝဲတဘၣ်နုာ်လီၤဆူတၢ်ပြၢအဝဲလၢၤဘၣ်. အဝဲနုာ်လီၤဝဲတသ့လၢၤဘၣ်. အဝဲမ့ၢ်လၢအမၤကမၣ်ကွံာ် ဒီးလဲၤကပာ်ကွံာ်ဝဲဒၣ်တၢ်သိၣ်တၢ်ဘျၢသ့ၣ်တဖၣ်အံၤအဃိဒီးန့ၣ် နုာ်လီၤဝဲတသ့လၢၤဘၣ်. အသိးန့ၣ်န့ၣ် ခရံာ်ဖိခိၣ်နၢ်တဖၣ်အတၢ်အိၣ်မူန့ၣ်န့ၣ် တမ့ၢ်ပကဘၣ်ထိးသတြီၤ ပကဘၣ်ပြၢတၢ် ဒီးပဝဲကဒဲကဒဲလၢပကထီဒါလီၤပသးအဂီၢ်ဘၣ်. အဝဲန့ၣ်န့ၣ် တနံၤညါအံၤန့ၣ်န့ၣ် ဒ်ပမ့ၢ်ပှၤပြၢတၢ်သ့ၣ်တဖၣ်အသိးလီၤ. ပမ့ၢ်ခရံာ်ဖိခိၣ်နၢ်လံန့ၣ် ပမ့ၢ်ပှၤပြၢတၢ်တခါ ပတၢ်ဘၣ်အိၣ်လၢတၢ်သိၣ်တၢ်ဘျၢအဖီလာ်, တၢ်သိၣ်တၢ်ဘျၢလၢ တၢ်သိၣ်တၢ်ဘျၢဖဲလဲၣ်န့ၣ်န့ၣ် ကစၢ်ယွၤအတၢ်သိၣ်တၢ်ဘျၢ. အဃိဒီးန့ၣ် အခိၣ်တီန့ၣ်န့ၣ် ယပာ်လီၤဝဲဒၣ် ပှၤမၤယွၤအတၢ်မၤ မ့ၢ်ပှၤပြၢတၢ်ဖိလၢအပြၢတၢ်ဒ်ယွၤအတၢ်ဘျၢအသိး ကစၢ်ယွၤအတၢ်ဘျၢ ကစၢ်ခရံာ်အတၢ်သိၣ်တၢ်ဘျၢန့ၣ် အိၣ်တ့ၢ်လံလၢ ပှၤမၤတၢ်မၤ ပှၤမၤယွၤအတၢ်မၤသ့ၣ်တဖၣ်အဂီၢ်, တၢ်ဘျၢဝဲအံၤအပူၤန့ၣ်န့ၣ် ပကဘၣ်ပြၢတၢ်လီၤ. ပမ့ၢ်လဲၤကပာ်ကွံာ်တၢ်ပြၢဝဲန့ၣ်န့ၣ် တၢ်ဘျၢဝဲန့ၣ်န့ၣ် ပတၢ်ပြၢန့ၣ်န့ၣ် ပတတုၤဆူဖီတၢၣ်လၢၤဘၣ်. လၢယစံးဆံးခါ ယလဲၤပြၢပူတၢ်တဘျီ ဖဲပအိၣ်လၢမူလတၢ်န့ၣ် ဘၣ်လဲၤပြၢတၢ်လၢပှၤအကၠိ, ဒီးဖဲန့ၣ်န့ၣ် ယဃ့ၢ်တၢ်ချ့ဘၣ်, ယဃ့ၢ်ချ့ဒီး ပမ့ၢ်ဃ့ၢ်တၢ်န့ၣ်န့ၣ် ဖဲပကၠီၣ်လိာ်ပသးအခါန့ၣ်န့ၣ် သရၣ်ယဲန့ၣ်တဲပှၤလၢ တတဲပှၤတၢ်မၤဘၣ်, နဘၣ်ဃ့ၢ်ပြၢလၢမံတၢ် 100 စိၤ မံတၢ် 100 ဒ်န့ၣ်စ့ၢ်လီၤ. ဖဲပလဲၤတုၤလၢတၢ်ပြၢအကတီၢ်ဆၢကတီၢ်န့ၣ်န့ၣ် အိၣ်ဒီးတၢ်ဘျၢသ့ၣ်တဖၣ်တကးဒံးအိၣ် အ line ဖိယဲအိၣ်, အ line ဖိယဲအိၣ်န့ၣ် ပကဘၣ်ပ line န့ၣ် ဘၣ်ဃ့ၢ်အလၢပ line လီၤ. ဒီးဖဲန့ၣ်န့ၣ် ယဃ့ၢ်လီၤ. ယဃ့ၢ်ဒီး ယဃ့ၢ်တုၤလၢပှၤမဲာ်ညါကတီၢ် ယဆိကမိၣ်ယမၤန့ၢ်ခိၣ်ဖးလံ. ဘၣ်ဆၣ်သနာ်က့န့ၣ်န့ၣ် ယတမၤန့ၢ်ခိၣ်ဖးအီၤ. ဘၣ်မနုၤဃိလဲၣ်န့ၣ် ယဃ့ၢ်ဃ့ၢ်ဃ့ၢ်ဒီး ယလဲၤတုၤလၢပှၤအ line မး, ယလဲၤတုၤလၢပှၤအ line တဘျီဃီန့ၣ်န့ၣ် တၢ်ဘျၢန့ၣ်န့ၣ် တအိၣ်ဒ်န့ၣ်ဘၣ်ဘၣ်နီၤ. ပှၤလၢအဃ့ၢ်န့ၣ်န့ၣ် ကဘၣ်လဲၤဝဲလိၤလိၤတုၤလၢဖီတၢၣ်ဒ်န့ၣ်စ့ၢ်. အသိးန့ၣ်န့ၣ် တနံၤညါအံၤ ပဝဲပှၤမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် တၢ်ဘျၢအိၣ်လၢပဂီၢ်လၢကစၢ်ယွၤပာ်လီၤန့ၢ်ပှၤလၢပကဘၣ်မၤအီၤ အဃိန့ၣ်န့ၣ် ပမ့ၢ်မၤအီၤဒ်န့ၣ်မး ပကမ့ၢ်ပှၤပြၢတၢ်ဖိလၢတၢ်ဘၣ်ကစၢ်ယွၤအသး, ဒီးကမ့ၢ်ပှၤလၢအမၤတၢ်ဘၣ်ကစၢ်ယွၤအသးန့ၣ်လီၤ. ဒီးအဆၢဖိ 6 အန့ၣ်တဲပှၤလၢ ပှၤမၤဟီၣ်ခိၣ်ဖိလၢအမၤတၢ်တဂၤန့ၣ် ဂ့ၤဒိၣ်န့ၢ်ဆိတၢ်သးန့ၣ်လီၤ. အဝဲန့ၣ်စီၤပီလူးတဲဝဲဒၣ်စီၤတံၤမသ့း လၢဖဲအံၤန့ၣ်န့ၣ် ဖဲခ့ခါကျိာ်န့ၣ်တဲဝဲဒၣ်လၢ ပှၤထူစံာ်ဖိ, ပှၤထူစံာ်ဖိ ပှၤမၤတၢ်ဟီၣ်ခိၣ်အတၢ်မၤဘၣ်, ပှၤမၤဟီၣ်ခိၣ်အတၢ်မၤ. အဃိဒီးန့ၣ် ယအဲၣ်ဒိးဟ့ၣ်အခိၣ်တီလၢအမ့ၢ် ပှၤမၤယွၤအတၢ်မၤန့ၣ် ကဘၣ်လီၤဂာ်ဒ်ပှၤထူစံာ်ဖိလၢအကျဲးစၢးတၢ်, ပှၤထူစံာ်ဖိလၢအကျဲးစၢးတၢ်န့ၣ်လီၤ. စီၤပီလူးဟ့ၣ်တၢ်အဒိလၢပှၤထူစံာ်ဖိလၢအကျဲးစၢးတၢ်လၢာ်ဂံၢ်လၢာ်ဘါတဂၤ ပှၤကျဲးစၢးတၢ်အခီပညီန့ၣ် မၤတၢ်လၢာ်ဂံၢ်လၢာ်ဘါ ဒီးတုၤအကူာ်က့ၤတၢ်အကတီၢ်န့ၣ် ထံၣ်က့ၤဝဲဒၣ်တၢ်သးခု. ဖဲ 1 ကရံၣ်သူး ဆၢဒိၣ် 15 အဆၢဖိ 58 န့ၣ် တဲဝဲဒၣ်လၢ မ့ၢ်သုသ့ၣ်ညါလၢ သုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ် လၢကစၢ်အတၢ်မၤတထံၣ်ဃီတက့ၢ်. အဃိန့ၣ် ပမၤတၢ်မၤန့ၣ်န့ၣ် တမ့ၢ်ပမၤတၢ်ကလီကလီအတၢ်မၤ, ပမၤကစၢ်ယွၤအတၢ်မၤအဃိဒီးန့ၣ်န့ၣ် ပကဘၣ်မၤတၢ်အါအါဂီၢ် ပကဘၣ်မၤတၢ်လၢာ်ဂံၢ်လၢာ်ဘါအဂီၢ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီးပကမၤဘၣ်မၤတၢ်ဒ် ပှၤထူစံာ်ဖိသ့ၣ်တဖၣ် ပှၤမၤဟီၣ်ခိၣ်အတၢ်မၤသ့ၣ်တဖၣ် မၤဝဲဒၣ်. ပှၤမၤဟီၣ်ခိၣ်အတၢ်မၤသ့ၣ်တဖၣ်န့ၣ် အရူၢ်အသဲအိၣ်ဒ်လဲၣ်န့ၣ် တၢတခါန့ၣ် ပှၤထူစံာ်ဖိန့ၣ်န့ၣ် ပှၤထူစံာ်ဖိန့ၣ်န့ၣ် အဝဲသ့ၣ်အိၣ်ဒီးတၢ်သးစူၤလီၤ. ဒ်န့ၣ်အသိးန့ၣ် ပဝဲပှၤထူစံာ်ဖိအပှၤမၤယွၤအတၢ်မၤန့ၣ်န့ၣ် ပကဘၣ်အိၣ်ဒီးတၢ်သးစူၤလီၤ. ပှၤထူစံာ်ဖိန့ၣ် အဝဲသ့ၣ်ကျဲးစၢးထူတၢ်လီၤ. ကျဲးစၢးထူဝဲဒၣ်လၢာ်ဂံၢ်လၢာ်ဘါလီၤ. ဟီၣ်ခိၣ်လၢအကိးန့ၣ်န့ၣ် မၤပှဲၤဝဲဒၣ်ဟီၣ်ခိၣ်လၢအအိၣ်တကူၣ်လိၤတကူၣ်လိၤန့ၣ် အဝဲသ့ၣ်မၤလီၤပြံလီၤပြါကွံာ်ဝဲဒၣ် ကဲထူအကဲထီၣ်ဝဲဒၣ်ဟီၣ်ခိၣ်လၢအဘျဲၣ်အီၤနီၤ. အဝဲသ့ၣ်မၤဝဲဒၣ် ဒီးတၢ်ချံလၢကဘၣ်ဖှံဝဲန့ၣ် ဖှံဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢအဒုးမဲထီၣ်တၢ်မ့ၢ်ဂ့ၤ တၢ်စုမ့ၢ်ဂ့ၤ ထံမ့ၢ်ဂ့ၤန့ၣ် အဝဲသ့ၣ်မၤဝဲတသ့ဘၣ်. ပှၤလၢအမၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. အဃိန့ၣ်န့ၣ် အဝဲသ့ၣ်သ့ၣ်ညါဝဲဒ်န့ၣ်အသိးအဃိဒီးန့ၣ် အဝဲသ့ၣ်လၢအပိုင်းန့ၣ်န့ၣ် အဝဲသ့ၣ်ကျဲးစၢးဝဲအဂ့ၤကတၢၢ်, ဒီးအဝဲသ့ၣ်အိၣ်ခိးဝဲဒၣ်လၢတၢ်သးစူၤအပူၤလၢကထံၣ်ဘၣ်ဝဲဒၣ်အတၢ်မုာ်ဖိသ့ၣ်တဖၣ်ကဟဲမဲထီၣ်ကသးထီၣ်ဝဲဒၣ် ကဖီထီၣ်ဝဲဒၣ်အဂီၢ် အဝဲသ့ၣ်မုၢ်လၢ်ဝဲဒၣ်ဒ်န့ၣ်. ဖံလံးပံးဆၢဒိၣ် 1 ဆၢဖိ 6 န့ၣ် လၢတၢ်ဂ့ၢ်အဃိ ယနာ်ယဲဒၣ်လၢ ကစၢ်ယွၤလၢအစးထီၣ်အတၢ်မၤတမံၤအံၤန့ၣ် လၢသုပူၤန့ၣ် ကမၤဒံးဝဲဆူညါတုၤအလၢထီၣ်ပှဲၤထီၣ်တဆူဖဲယ့ၣ်ၡူးခရံာ်အမုၢ်တနံၤန့ၣ်လီၤ. ကစၢ်ယွၤစးထီၣ်တ့ၢ်လံ တၢ်ဖံးတၢ်မၤ, ဒီးပမၤတ့ၢ်လံတၢ်ဖံးတၢ်မၤ ပဂုာ်ကျဲးစၢးတ့ၢ်လံ, ဒီးကစၢ်ယွၤန့ၣ်န့ၣ် ကမၤဝဲတုၤအဝံၤဝဲတဆူ ကစၢ်ခရံာ် ကစၢ်ယွၤအဆၢကတီၢ်န့ၣ်ကအိၣ်ဝဲလီၤ. ကစၢ်ယွၤအဆၢကတီၢ်မုၢ်တနံၤအမုၢ်အလါဘၣ်န့ၣ် ပကကူးဘၣ်က့ၤတၢ်လီၤ. အိၣ်ဒၣ်ပကဘၣ်ခီလၢတၢ်ဝံသးစူၤအပူၤန့ၣ်လီၤ. ဖဲပမၤတၢ်သးခုကစီၣ်တၢ်ဖံးတၢ်မၤ ဒ်မ့ၢ်တၢ်အိၣ်ဖှိၣ်ခိၣ်နၢ်အသိး, ဒ်မ့ၢ်ခိၣ်နၢ်သ့ၣ်တဖၣ်အသိး, လီၤဆီဒၣ်တၢ်သးစၢ်ခိၣ်နၢ်သ့ၣ်တဖၣ် အဝဲအံၤန့ၣ်န့ၣ် ပတၢ်ဝံသးစူၤ ပတၢ်သူၣ်စူၤသးစူၤန့ၣ်စှၤ တဘျီတခီၣ်န့ၣ် ပမၤတၢ်ဝံၤ ချက်ချင်း န့ၣ် ပအဲၣ်ဒိးထံၣ်ဝဲဒၣ်တၢ်အစၢဘၣ်နီၤ. ဘၣ်ဆၣ်သနာ်က့တဘၣ်မ့ၢ်ဒ်န့ၣ်ဘၣ်. ပကဘၣ်ခိးတၢ်ဆၢကတီၢ်လၢကစၢ်ယွၤ ကဟ့ၣ်ပှၤန့ၣ်လီၤ. တၢ်သးတစူၤန့ၣ် ဒုးအိၣ်ထီၣ်တၢ်သူၣ်တမံသးတမုာ် တၢ်သးဘၣ်တံာ်တာ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် တနံၤညါအံၤန့ၣ် ပထံၣ်ဘၣ်လၢ ဒ်ပှၤထူစံာ်ဖိတဂၤဘၣ်သးစူၤအသိးန့ၣ် ပှၤမၤယွၤအတၢ်မၤတဂၤစ့ၢ်ကီး ဘၣ်သးစူၤဝဲဒၣ်လၢ တၢ်ကူးက့ၤထီၣ်ကဘၣ်အဂီၢ်န့ၣ်လီၤ. ဒီးလၢခံခံခါတခါန့ၣ် ပှၤထူစံာ် ပှၤမၤယွၤအတၢ်မၤန့ၣ်န့ၣ် အသးတီလၢ တၢ်တလီၤတံၢ်လီၤဆဲးသ့ၣ်တဖၣ်အကတီၢ်, တၢ်တလီၤတံၢ်လီၤဆဲးကအိၣ်ဝဲဒၣ်လီၤ. ဖဲပထူစံာ်ဝံၤအဆၢကတီၢ်, ပှၤထူစံာ်ဝံၤအဆၢကတီၢ်န့ၣ် တၢ်တစူၤဘၣ်, တၢ်ကိၢ်ဒ်န့ၣ်စ့ၢ်ကီးနီၤ. ဒ်န့ၣ်အသိးတၢ်ဖိဃၢ်စၢၤဟဲလီၤ, တၢ်တလီၤတံၢ်လီၤဆဲး တၢ်မၤတံာ်တာ်သ့ၣ်တဖၣ်အိၣ်ဝဲအဆၢကတီၢ် တဘျီဘျီကအိၣ်လီၤ. ဘၣ်ဆၣ်သနာ်က့ဒီးန့ၣ် အသးဘၣ်တီ, ပဘၣ်သးတီလီၤ. ပှၤထူစံာ်ဖိသ့ၣ်တဖၣ်အသးတီဝဲအသိးန့ၣ် ပှၤမၤယွၤအတၢ်မၤသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ဖဲပဟ့ၣ်ခီဟ့ၣ်နီၤ, ဖဲပမၤပကဲခိၣ်ကဲနၢ်ဒီးပမၤဝဲအဆၢကတီၢ်န့ၣ်န့ၣ် ပမၤဝဲအဆၢကတီၢ်န့ၣ် တၢ်မၤတံာ်တာ်သ့ၣ်တဖၣ်ကအိၣ်ဝဲလီၤ. တၢ်တလီၤတံၢ်တလီၤဆဲးသ့ၣ်တဖၣ်ကအိၣ်ဝဲဒၣ်အါမးအကလုာ်ကလုာ်လီၤ. ဖဲန့ၣ်အဆၢကတီၢ်န့ၣ် ပသးန့ၣ်ကဘၣ်တီ, ပတဘၣ်လဲၤ, ပတဘၣ်သူၣ်ဒံဝံသးဒံဝဲဘၣ်. ပထံၣ်ဘၣ်လၢ သရၣ်ယူဒၤသးဟဲမၤတၢ်သးခုကစီၣ်လၢကီၢ်ပယီၤန့ၣ်န့ၣ် တဘျီဃီန့ၣ်န့ၣ် အဝဲတဒိးန့ၢ်ဘၣ်တၢ်အစၢလၢ ပှၤဒိးဘျၢထံအါအါဂီၢ်ဘၣ်. 6 နံၣ်မးဒိးန့ၢ်ဝဲဒၣ် ပှၤဒိးစံာ်ဒိးဘျၢထံတဂၤလီၤ. အဝဲန့ၣ်ပထံၣ်ဘၣ် တၢ်သးတီလၢ တၢ်ခိးဝဲဒၣ် ကစၢ်ယွၤအမုၢ်နံၤ, ကစၢ်ယွၤအဆၢကတီၢ်, ပထံၣ်ဘၣ်စီၤ သရၣ်ယူဒၤသး အဝဲခိးတ့ၢ်လံဝဲဒၣ်တၢ်ဆၢကတီၢ်ဒီး တုၤခဲအံၤန့ၣ် ပထံၣ်ဘၣ်လၢပကီၢ်ပယီၤ ပဒိးန့ၢ်ဘၣ်တၢ်သးခုကစီၣ် ခီဖျိလၢပှၤသးတီ, ပှၤမၤယွၤအတၢ်မၤလၢအသးတီ လၢတၢ်တလီၤတံၢ်လီၤဆဲးအဆၢကတီၢ်န့ၣ်လီၤ. ဒီးသၢခါတခါန့ၣ် ပှၤထူစံာ်ပှၤမၤယွၤအတၢ်မၤန့ၣ် မုၢ်လၢ်လၢတၢ်ကူးက့ၤအကတီၢ်ကဘၣ်, တၢ်ကူးက့ၤအကတီၢ်န့ၣ် ကဘၣ်ဝဲတကတီၢ် တစ်ချိန်ချိန်မှာတော့ ဖြစ်လာမယ် ပေါ့နော်. ပှၤထူစံာ်တဂၤန့ၣ်န့ၣ် လၢတၢ်မုၢ်လၢ်လၢတၢ်ကူးက့ၤအကတီၢ်အပူၤန့ၣ်န့ၣ် မၤဝဲဒၣ်လၢာ်ဂံၢ်လၢာ်ဘါလီၤ. အတၢ်မုၢ်လၢ်န့ၣ်န့ၣ် ဟ့ၣ်အီၤတၢ်ဂံၢ်တၢ်ဘါလၢကမၤတၢ်ဆူညါအဂီၢ်န့ၣ်လီၤ. ဖဲကလၤတံ ဆၢဒိၣ် 5, 22, 23 န့ၣ် သးအဒါသးပေါ့နော်. သးအဒါသးသ့ၣ်တဖၣ်န့ၣ် တဟဲအိၣ်ထီၣ်ဝဲ ချက်ချင်း ဘၣ်. သးအဒါသးသ့ၣ်တဖၣ် ကဟဲအိၣ်ထီၣ်ဝဲဒၣ် ဖဲပမုၢ်လၢ်တၢ်အဆၢကတီၢ်န့ၣ်လီၤ. မးသဲ 9:37 န့ၣ် ကူးဘုအလီၢ်အိၣ်အါမး မ့မ့ၢ်ပှၤမၤတၢ်ဖိန့ၣ်အိၣ်ဝဲဒၣ်စှၤဂၤလီၤ. အဃိဒီးန့ၣ် ပကဘၣ်ထံၣ်ကူးဘုအလီၢ်သ့ၣ်တဖၣ် ပကဘၣ်မ့ၢ်ပှၤမၤတၢ်ကျဲးစၢးတၢ်အဂ့ၤကတၢၢ်လၢ တၢ်ကူးက့ၤအဆၢကတီၢ်အဂီၢ်န့ၣ်လီၤ. လၢခံကတၢၢ်တဆၢလီၤ. အဝဲန့ၣ်န့ၣ် ပထံၣ်ဘၣ်လၢ စီၤပီလူးတဲဘၣ်စီၤတံၤမသ့းလၢ တၢ်လၢယစံးဘၣ်တဲဘၣ်တဖၣ်န့ၣ် ဆိကမိၣ်တက့ၢ်. အဂ့ၢ်ဒ်အံၤ, ကစၢ်ကဟ့ၣ်နသူၣ်ဖးနသးဖးလၢတၢ်ခဲလၢာ်လီၤ. နကဘၣ်ဆိကမိၣ်ဝဲဒၣ်လီၤ. စီၤတံၤမသ့းကဘၣ်ဆိကမိၣ်ဝဲအဂီၢ်န့ၣ်န့ၣ် စီၤပီလူးဟ့ၣ် အဃိန့ၣ်န့ၣ် ဖဲအံၤန့ၣ်န့ၣ် ပထံၣ်ဘၣ် ယအဲၣ်ဒိးဟ့ၣ်ဝဲဒၣ်အခိၣ်တီလၢမ့ၢ် ပှၤမၤယွၤအတၢ်မၤန့ၣ် လီၤဂာ်ဒ်ပှၤထီၣ်လံာ်စီဆှံကၠိဖိတဂၤလၢအကလုၢ်တီလၢအတၢ်မၤလိအဆၢကတီၢ်နီၤ. တၢ်မၤလိအဆၢကတီၢ်အကလုၢ်တီကျဲးစၢးတၢ်လၢအတၢ်မၤလိ, ပှၤထီၣ်လံာ်စီဆှံကၠိဖိအဃိဒီးန့ၣ်န့ၣ် ကဘၣ်မၤဒၣ် တၢ်မၤလၢအမ့ၢ် တၢ်ဖးကစၢ်ယွၤအကလုၢ်ကထါ တၢ်မၤလိကစၢ်ယွၤအကလုၢ်ကထါအသိးန့ၣ် စီၤပီလူးတဲစီၤတံၤမသ့းလၢ ကဘၣ်ဆိကမိၣ်ဝဲဒၣ် ကဘၣ်ဆိကမိၣ်ဝဲဒၣ် ကစၢ်ယွၤကဟ့ၣ်အီၤတၢ်သူၣ်ဖးသးဖးလၢတၢ်ခဲလၢာ်လီၤ. ပမ့ၢ်ဆိကမိၣ်တၢ်ဒီး တၢ်သူၣ်ဖးသးဖးန့ၣ်န့ၣ် ကစၢ်ယွၤကဟ့ၣ်ပှၤလီၤ. တၢ်ကတိၤတၢ်ဆိကမိၣ်န့ၣ် ပကဘၣ်ဂံၢ်ဘျဲး ဆိကမိၣ်လီၤတံၢ်လီၤဆဲး တုၤပနၢ်ပၢၢ်ဝဲဒၣ်ကစၢ်ယွၤအကလုၢ်ကထါ, တၢ်လၢကစၢ်ယွၤအကလုၢ်ကထါန့ၣ် အိၣ်ဒီးအစိကမီၤ, ပဖးအီၤတဘျီဃီန့ၣ်န့ၣ် ပတနၢ်ပၢၢ်အီၤ, ပနၢ်ပၢၢ်အီၤတသ့ဘၣ်. ပဘၣ်ဆိကမိၣ်အီၤလီၤတံၢ်လီၤဆဲး, ပကဘၣ်ထိၣ်သတြီၤပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်, ဒီးပကဘၣ်ဟံးန့ၢ်တၢ်မၤလိဒီးပကဘၣ်ဂံၢ်ဘျဲးအီၤလၢပတၢ်အိၣ်မူ, အဝဲန့ၣ် ပကဘၣ်ဂံၢ်ဘျဲးအီၤလၢကျဲဒ်လဲၣ်န့ၣ် အဆိကတၢၢ်တခါန့ၣ် ပကဘၣ် လၢပကနၢ်ပၢၢ်ကစၢ်ယွၤအကလုၢ်ကထါအအိၣ်န့ၣ် ပကဘၣ်မၤလိအီၤ, ပကဘၣ်မၤလိအီၤ. ဖဲထါစံးထီၣ်ပတြၢၤအယူၢ် 1 ပူၤန့ၣ် ပထံၣ်ဘၣ်လၢ ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ကစၢ်ယွၤအကလုၢ်ကထါန့ၣ်န့ၣ် ပကဘၣ်ဆိကမိၣ်အီၤမုၢ်ဆါဆဲးလၢမုၢ်နၤလီၤ. ပကဘၣ်မၤလိအီၤ, ပကဘၣ်ဃု တၢ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ် လၢအကဒုးဘၣ်ထွဲလီၤအသးဒီး တၢ်ဂ့ၢ်သ့ၣ်တဖၣ်အံၤဒီး တၢ်လၢကစၢ်ယွၤမၤတ့ၢ် ပကဘၣ်မၤ, ပကဘၣ်ဃုနၢ်ပၢၢ်အီၤဒ်န့ၣ်စ့ၢ် ပကဘၣ်ဆိကမိၣ်အီၤလီၤတံၢ်လီၤဆဲး. ခံခါတခါန့ၣ် ဒ်သိးပကနၢ်ပၢၢ်ကစၢ်ယွၤအကလုၢ်ကထါအအိၣ်န့ၣ် ပကဘၣ်ဃ့တၢ်လၢကစၢ်ယွၤဒီးသန့ၤပသးလၢယွၤအတၢ်ဟ့ၣ်ကူၣ်လီၤ. လၢပတၢ်ကူၣ်ဘၣ်ကူၣ်သ့ဒၣ်ဝဲန့ၣ် ပတနၢ်ပၢၢ်ဘၣ် ကစၢ်ယွၤအကလုၢ်ကထါန့ၣ်န့ၣ်, လၢပတၢ်သ့ၣ်ညါနၢ်ပၢၢ်ဒၣ်ဝဲန့ၣ်န့ၣ် ပှၤတနီၤနီၤခီဖျိလၢအဃုဒၣ်ထဲ fact သ့ၣ်တဖၣ်လၢအဘၣ်ထွဲဒၣ်လၢအတၢ်ကူၣ်ဘၣ်ကူၣ်သ့အဃိဒီးန့ၣ် ပထံၣ်ဘၣ်လၢအကျဲန့ၣ်လဲၤသးတကပၤ, အကျဲန့ၣ်န့ၣ် ကမၣ်ကွံာ်ဝဲဒၣ်ဒ်န့ၣ်စ့ၢ်အိၣ်ဝဲ. အဃိန့ၣ်န့ၣ် ပမ့ၢ်မၤလိကစၢ်ယွၤအကလုၢ်ကထါ ပမ့ၢ်မၤလိအီၤန့ၣ် ပကဘၣ်သန့ၤပသးဒၣ်လၢကစၢ်ယွၤ, ပကဘၣ်သန့ၤပသးသးစီဆှံကစၢ်ယွၤအတၢ်မၤစၢၤပှၤအဂီၢ်န့ၣ်လီၤ. ပတဘၣ်သန့ၤပသးလၢ fact သ့ၣ်တဖၣ်, ပတဘၣ်သန့ၤပသးလၢ commentary သ့ၣ်တဖၣ် ဒ်န့ၣ်စ့ၢ်ဒီး ပမၤန့ၢ်တၢ်တဘျီဃီန့ၣ်န့ၣ် အိၣ်လၢ ပမၤန့ၢ်တၢ်ဘၣ်အီၤ, တမ့ၢ်ထဲလၢအဝဲန့ၣ်ဘၣ်ဒီး ပကဘၣ်ဃ့တၢ်သးစီဆှံအတၢ်နဲၣ်ပှၤကျဲ, ပမ့ၢ်တသန့ၤပသးလၢယွၤအသးစီဆှံအတၢ်မၤစၢၤပှၤအပူၤဘၣ်န့ၣ် ပကထံၣ်န့ၢ်တၢ်မ့ၢ်တၢ်တီလၢလံာ်စီဆှံအပူၤန့ၣ် တသ့ဘၣ်, ပထံၣ်န့ၢ်အီၤတသ့ဘၣ်န့ၣ်လီၤ. ဒ်သိးတၢ်ဝံၣ်တဲဝဲအသိး ပကဘၣ်ဃ့တၢ်လၢကစၢ်ယွၤ လၢကအိးထီၣ်ပမဲာ်အဂီၢ်န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 18 န့ၣ် တဲဝဲဒၣ်လၢ အိးထီၣ်ယမဲာ်တက့ၢ်, ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤန့ၣ်လီၤ. စီၤဒၤဝံး ဃ့ဝဲဒၣ်လၢကစၢ်ယွၤကအိးထီၣ်အမဲာ်လၢကထံၣ်န့ၢ်ဘၣ်ဝဲဒၣ် တၢ်လီၤလးလၢအိၣ်လၢကစၢ်ယွၤအတၢ်သိၣ်တၢ်သီ ယွၤအကလုၢ်ကထါအပူၤ, ဒီးဖဲအဆၢဖိ 33 စ့ၢ်ကီးတဲဝဲဒၣ်လၢ ယွၤဧၢ, သိၣ်လိယၤလၢနတၢ်မၤလိာ်အကျဲန့ၣ်တက့ၢ်, ဒီးယကတိၢ်န့ၢ်ဖံးဃာ်တုၤအကတၢၢ်လီၤ. တမ့ၢ်ထဲလၢအိးထီၣ်မဲာ်ဒီးထံၣ်ဒီးသ့ၣ်ညါဝဲဒၣ် ကတိၢ်န့ၢ်ဖံးဃာ်ဒီးကမၤလ့ဝဲအဂီၢ်စ့ၢ်ကီး စီၤဒၤဝံး အဝဲဃ့ဝဲဒၣ်ကစၢ်ယွၤအသိးန့ၣ် တနံၤညါ ပမ့ၢ်ပှၤမၤယွၤအတၢ်မၤသ့ၣ်တဖၣ် ပကဘၣ်ဃ့တၢ်လၢကစၢ်ယွၤအသးစီဆှံကနဲၣ်ပှၤ လၢပကဟ့ၣ်ခီဟ့ၣ်နီၤတၢ်အဂီၢ်န့ၣ်လီၤ. အဃိဒီးန့ၣ်န့ၣ် လၢမုၢ်တဂီၤညါအံၤ ဒ်လံာ်စီဆှံလၢအမ့ၢ် 2 တံၤမသ့း ဆၢဒိၣ် 2 ဆၢဖိ 2 တုၤလၢ 7 န့ၣ်န့ၣ် စီၤပီလူးကွဲးန့ၢ်စီၤတံၤမသ့းလၢ ကဘၣ်မ့ၢ်ခိၣ်နၢ်သးစၢ်ခိၣ်နၢ်လၢအဂ့ၤ, သးစၢ်ခိၣ်နၢ် သူၣ်ဂ့ၤသးကျိၤခိၣ်နၢ်လၢ အမၤတၢ်ဒ်တၢ်ဘၣ်ကစၢ်ယွၤအသးအသိး, ဒ်တၢ်ဂ့ၢ်လၢစီၤပီလူးပာ်ဖျါဝဲဒၣ်, မ့ၢ်ခရံာ်သူးဖိတဂၤ, မ့ၢ်ပှၤပြၢတၢ်တဂၤ, ဒီးပှၤထူစံာ်ဖိတဂၤအသိးန့ၣ်န့ၣ် တနံၤညါအံၤ မုၢ်မဆါတနံၤညါအံၤ ပဝဲပှၤမၤတၢ်သးခုကစီၣ် ပဝဲပှၤခရံာ်ဖိသ့ၣ်တဖၣ် ပကမ့ၢ်ဒၣ်ဝဲပှၤလၢအသးတီ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးပကဟ့ၣ်လီၤပသး လၢကစၢ်ယွၤအတၢ်မၤအပူၤအဂီၢ်န့ၣ် တဂီၤညါအံၤန့ၣ်မ့ၢ် တၢ်ဟ့ၣ်ဂံၢ်ဟ့ၣ်ဘါဒ်လံာ်စီဆှံတၢ်ပာ်ဖျါအိၣ်ဝဲအသိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးပဝဲခဲလၢာ်တက့ၢ်. တၢ်ဘျုး.